နၤလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲးနီၤ, ယၤယအိၣ်တၢ်ဝဲအံၤန့ၣ် တၢ်ခံလံနီၤ, ယကပျးန့ၢ်သုတစဲးဖိနီၤ, လၢတၢ်ချၢဝဲအံၤန့ၣ်, ပအိၣ်လၢ resort ဝဲအံၤနီၤ, အိၣ်ယၤဒီးယဒ့မုၣ်ဖိခံဂၤလီၤ, အဝဲ အမဲာ်သးလါအဃိန့ၣ် တပာ်ဖျါဘၣ်အဖုဝဲဒၣ်ဝဲန့ၣ်မး, skin care မးနီၤ, အဃိန့ၣ် မဟါကနံၤဒီးနီၤ, တၢ်ပဟါဒီးယတဲလံနီၤ, ပဟါဒၣ်န့ၣ် ပဟါလၢတၢ်လိၣ်တၢ်ဘျၢနီၤ, ပဟါလၢတၢ်ဖံးတၢ်မၤလၢတၢ်မၤစၢၤအဖီခိၣ်လီၤ. ဘၣ်ဆၣ်ဒီး ပှၤအိၣ်လၢထံချၢကီၢ်ချၢတနီၤနီၤ, န့ၢ်ဘၣ်တၢ်ကစီၣ်ဒ်လဲၣ်ပတသ့ၣ်ညါဘၣ်, တကိးထံသ့ၣ်ညါဝဲဘၣ်ဟီဧါနီၤ, ပှၤတဲဒ်န့ၣ်ဒီးနးဒ်န့ၣ်အိၣ်တဒိၣ်နီၤ, ဒီးတကးဒံးဘၣ်ပာ်ဃုာ်ဝဲဒၣ်ဒီးနဖုဖုသုးက့ဃုတဂၤနီၤ, ဒီးဖုဖုသုးက့ဃုတဂၤဒီးသးပှၢ်နာ်က့သ့ၣ် အတၢ်သ့ၣ်ညါနၢ်ပၢၢ်ဒီးတပှၢ်ဘၣ်. ယဟဲက့ၤလီၤန့ၣ်နီၤ, ယတထံၣ်လိာ်သးဖုဖုသုးက့ဃုဂၤန့ၣ်နီတဘျီဘၣ်. မ့ၢ်အအိၣ်ဆူလဲၣ်ဆူဘၣ်လဲၣ် ယတသ့ၣ်ညါ ယတခဲယံၤဘၣ်. လဲၤဝဲလၢအကစၢ်ကျိၤကစၢ်ကျးနီၤ, ယၤနာ်က့ယလဲၤလၢယကစၢ်တၢ်လဲၤတၢ်က့ၤလီၤ. ဘၣ်ဆၣ်ဒီးအဝဲတဲထီၣ်ဒၣ်ထံၣ်န့ၣ် နကနၣ်ဒီးတလီၤယူးယီၣ်ပာ်ကဲနီၤ, သူၣ်က့သးပှၢ်ဒီးကတိၤတၢ်ဒီးလီၤရၢၢ်လီၤစၢၤနီၤ. အဃိသတးန့ၣ် ယဆိကမိၣ်ဒ်သုကနၣ်ဘၣ်ကိးဂၤဒဲးလံ, သုမ့ၢ်တကနၣ်ဘၣ်ဒီး ယကပျးန့ၢ်နသုဖုဖုသုးက့ဃုဂၤတဲတၢ်နီၤ, နကနၣ်စၢ်ဝဲထံၣ်မးနီၤ, ယကဝဲန့ၣ် play န့ၢ်သုစဲး ပကထူၣ်ဖျဲးလၢ ကုၢ်လီၢ်န့ၣ် ပဃုကျဲလီၤအဝဲ, ပတမၤကြီတၢ်ဘၣ်, ဘၣ်ဆၣ်နာ်က့န့ၣ် ပတၢ်ဂံၢ်တၢ်ဘါကၢ်, ပတၢ်အိၣ်သးတလၢတပှဲၤဘၣ်, အဃိန့ၣ် ပဘၣ်သူၣ်ဆါပသး, ပလိၣ်ဘၣ်တၢ်ဒီး ပကမၤတန့ၢ်ဘၣ်, ယကတဲပျးသု ယက့မ့ၢ်အိၣ်လၢကလီၢ်ကထိကလးန့ၣ် ပယီၤယခးဖျိးဖးယံာ်လံ, ယကတဲပျးသု, ယသးဘၣ်ဖှီၣ်ဒိၣ်မး သုတသ့ၣ်ညါလီၤသုသးဘၣ်, ဟီၣ်ခိၣ်ချၢဒီတဘ့ၣ်ကီၢ်ပူၤကီၢ်ချၢ ဟီၣ်ခိၣ်ချၢဒီတဘ့ၣ်လီၤ ကီၢ်ပူၤကီၢ်ချၢ ယတဲပျးသုတၢ်န့ၣ်, အအံၤသုဟးဃးတဲကျီတကျးကျးဒၣ်ဒၣ်လၢန့ၣ် ယကဲးလၢဘၣ်ယကဲး, အအံၤမတၤလီၤတၢ်ကစီၣ်တီၢ်အိၣ်တခါလၢ မတၤဒုးဖှံလဲၣ် မတၤဒုးဖးလီၤလၢကၠီမၤနၢၤတၢ်ခဲလၢာ် ပှၤတလိၣ်ခးသံဝဲခဲလၢာ်, တလိၣ်ဟဲယိၣ်ဘၣ် ယဲတလိၣ်ဟဲယိၣ်ဘၣ် ယတဲပျးသုပျးလီၤ, ကနၣ်လၢယတၢ်ကစီၣ်အံၤ, နမူမူအ့ညါတလိၣ်ဟဲပအိၣ်ဘၣ်, မၤနကိးကးက့ၤသုးကီၢ်ချၢဘၣ် ဘၣ်အိၣ်မူမ့ၢ်ဂ့ၤဒီး မိၢ်လံၢ်ပူၤဧါ, မ့ၢ်ဧါ, ကဲထီၣ်ပိာ်မုၣ်ပိာ်မၢၤညါ မၤတပူၤမၤကျဲနီတကဲး, ပသ့ၣ်ညါဂ့ၢ်ကျိၤလၢလီၤ ပှၤရဲၣ်ဖိကီၢ်တဘ့ၣ်ဃီလီၤ. နဟဲက့ၤနကမၤလၢထံရူၢ်ကီၢ်သဲး နကမၤလၢတၢ်ဃူတၢ်ဖိး နကသူၣ်ထီၣ်ဖီတၢၢ် နဟးတဲလၢထံရူၢ်ကီၢ်သဲးဂီၢ်, နကဟးစံယိၣ်ပှၤလၢဘၣ်န့ၣ်လၢဘၣ်န့ၣ်, တဲကွၢ်ဒီးယၤထံၣ်ဧါ, ညါယကဲဘၣ်လၢအပျဲၢ်ယလီၤလၢညါက့န့ၣ် ယဟးကိးဘၣ် ယဟးကိးအထးဘၣ်ယလီၤတၢ်လၢမူမူအ့န့ၣ်, ဝဲအိၣ်မူတၢ်ခဲ ယကနၣ်ယတကဲးလၢၤဘၣ်, ယကနၣ်ဝဲတဘျါလီၤတၢ်ဂ့ၢ်ဝဲန့ၣ်, ဒိးခံမ့ၢ်သ့တဒိး ဒိးမ့ၢ်သ့ဘၣ်တလိၣ်ဒိးဘၣ်, ကနၣ်မ့ၢ်ထံယတဲဒၣ်န့ၣ်, ကိးအူထီၣ်လံဧါ. နကဲပှၤကညီဘုၣ် နဘၣ်အိၣ်မူလီၤဂာ်ပှၤကညီ, နအိၣ်မူလီၤထွံၣ်လီၤထိးသ့ဘၣ်. တၢ်လၢ social media ပတဲသ့ နတဲသ့ ယတဲတဲဂီၢ်, မ့ၢ်ဧါ. နအိၣ်လၢနဖိနဝၤဒီး, မ့ၢ်ဧါ, ပသ့ၣ်ညါတၢ်ဒီး, နအိၣ်လၢမတၤလီၤ နတၢ်လဲၤတၢ်က့ၤ နတၢ်ဖံးတၢ်မၤအိၣ်ဒ်လဲၣ်. နတဘၣ်ဟးမၤစိာ်နသးလၢထံရူၢ်ကီၢ်သဲးဘၣ်. နမ့ၢ်တကျၢၤဘၣ်န့ၣ်ဝံၤလီၤ. နတဘၣ်ဖျိထီၣ်ခီလံာ်လၢအတီၤထံ 20 30, နကဟးတီၤဖျိ, နထံရူၢ်ကီၢ်သဲး နကဟးတီၤဖျိ, ကၠီနဒါ နကဟးတီၤဖျိ, ဖုဘုသ့ၣ်ဃ့ဃုတကဲးနၤဘၣ်. မၤမဲာ်တကွီၤ အုၣ်လၢ ဟဲက့ၤလၢ ဟဲက့ၤလၢယိၣ်သု, ဟဲက့ၤလၢယိၣ်သု မိၢ်သ့ၣ်ညါဝဲဒၣ်. ကၠိခိးဂၤပာ်ဂၤသုလၢ ကညီကီၢ်စဲၣ်ဝံၤဖးယံာ်လံဒီးပဝဲ ပကဲထီၣ်ပှၤကညီပကဲ အံၤနီၤ, နနၢ်ဟူအသိးလီၤနီၤ, နနၢ်ဟူအသိးလီၤနီၤ, လီၤမဲာ်ဆှးဒိၣ်မး ဘၣ်မနုၤဃိလဲၣ်နီၤ, ပှၤလၢအကဲသူၣ်က့သးပှၢ်သးပှၢ်န့ၣ်ဒံးပှၤနီၤ, တၢ်စံးတၢ်ကတိၤသ့ၣ်နီၤ, လီၤ နကနၣ်တထံၣ်မး လီၤမဲာ်ဆှးနီၤ, နမ့ၢ်ကွၢ်န့ၣ်နီၤ, ပှၤဒ်န့ၣ်န့ၣ် ကဲလၢယပာ်ရဲၣ်လံနီၤ, ကတိၤတၢ်တဲလၢယမ့ၢ်ဟးဒၢးခံ ယဟးမၤနၢၤယဲ ဒီးယဟဲက့ၤလီၤန့ၣ် ပှၤဖဲအံၤကိးဂၤဒဲးသ့ၣ်ညါနီၤ, ယလဲၤမၤစၢၤတၢ်လၢပှၤဘၣ်ကီဘၣ်ခဲဃ့ၢ်မှံဟးဖျိးအလီၢ်, ယလဲၤဟးလၢတၢ်ဆါဟံၣ်လၢပှၤသုးဖိဘၣ်ကီဘၣ်ခဲ, မ့ၢ်ဝံၤန့ၣ် တၢ်အဂၤန့ၣ် ယဟးဒီးဒ်ကျိၤအကျဲလီၤ. ခိၣ်နၢ်မ့ၢ်တဲလၢလဲၤအိၣ်ကီးန့ၣ် ယလဲၤ, ယလဲၤန့ၣ် ယသံကွၢ်န့ၣ် အါတက့ၢ်လၢအဝဲအဂ့ၢ်အကျိၤဒ်သိးအီၤ, ပှၤတဂၤနုာ်လီၤတၢ်ပၢၢ်ဆၢလၢဖဲလဲၣ်နံၤလဲၣ် လဲၤခီဖျိဘၣ်တၢ်ပၢၢ်ဆၢဒ်လဲၣ်နီၤ, ယၤန့ၣ်ယသးစဲဒ်န့ၣ်, ဒီးတၢ်ဖုဖုသုးက့ဃုဧၢနီၤ, နကိးနၤလၢဖုဖုသုးက့ဃုမးတကြၢးလၢၤဘၣ်နီၤ, နတဲလၢနအိၣ်ဂီၤအဝဲန့ၣ် တၢ်လီၢ်တတီၤဃီနသ့ၣ်ညါယၤနီၤ, အအံၤန့ၣ် ယပာ်န့ၢ်ဝဲဒၣ်နဖိနမါအမဲာ်သးနီၤ, လၢအမ့ၢ်ဝဲဒၣ်ပှၤဂ့ၤပှၤဝါ ပှၤအဲၣ်ကစၢ်ယွၤအဃိန့ၣ် ယတတဲနၤဘၣ်နီၤ, ဒီးယဟဲက့ၤလီၤန့ၣ် နဂ့ၢ်နကျိၤန့ၣ် ပှၤတဲပှဲၤနၤ, ပတမ့ၢ်ပှၤဟးတဲအီၤပှၤဂ့ၢ်ပှၤကျိၤဘၣ်အဃိန့ၣ် ပတတဲနီတမံၤဘၣ်နီၤ, မ့ၢ်မတၤမတၤလဲၤတဲပျးအီၤလၢ တၢ်ဒ်လဲၣ်တသ့ၣ်ညါဘၣ်နီၤ, အမူၤဘၣ်သံ အတဲဘၣ်တၢ်တဖၣ်န့ၣ် တလီၤယုၢ်ယီၤပာ်ကဲဘၣ်, အဃိသတးန့ၣ်နီၤ အဝဲပာ်လီၤသးလၢအကဒုးတၢ်နီၤ ကဒုးတၢ်နာ်က့ဒီးအမဲာ်ဟံးကိးနံၤနီၤ, လၢကျဲကပၤန့ၣ် ပထံၣ်ဘျဲလံ တသ့ၣ်ညါဘၣ်နီၤ, အဃိသတးန့ၣ် ဖုဖုသုးက့ဃုနီၤ, နသ့ၣ်ညါလီၤနကစၢ်သးလီၤနီၤ, နအီသံးမဲာ်မုာ်ကိးနံၤဒဲးလီၤ, လၢနအိၣ်လၢမၤရှၢၤလံၤလံၤ လၢနဟဲက့ၤလီၤဖဲအံၤလံၤလံၤနီၤ, နကဟးဃုခွဲးထီၣ်ယတၢ်ကမၣ်ဒီးနကတဲတရီတပါယၤန့ၣ်နီၤ, အဝဲန့ၣ်နကြၢးမဲာ်ဆှးလီၤနသးနီၤ, ဘၣ်မနုၤဃိလဲၣ်နီၤ, ပမ့ၢ်ကွၢ်န့ၣ် ခဲအံၤန့ၣ် ပှၤလၢအတဲဘှံးဘှးတၢ်န့ၣ် အါတက့ၢ်ပှၤသးပှၢ်နီၤ, ပှၤသးပှၢ်ဒီးတမ့ၢ်ကိးဂၤဘၣ်နီၤ, ပှၤသးပှၢ်ဒ်သိးဖုဖုသုးက့ဃုနီၤ, ဒီးပှၤပိာ်ခွါတနီၤဒ်သိးအဝဲန့ၣ် စီၤခရဲစိနီၤ, ပဟဲက့ၤလၢဖဲအံၤန့ၣ် ပဟးတၢ်ဂ့ၢ်တၢ်ကျိၤန့ၣ် တဘၣ်ဃးထံရူၢ်ကီၢ်သဲးဘၣ်နီၤ, ပတဲပာ်လံ ယဖျဲလီၤပာ်လံခံနံၣ် လၢပကဟဲက့ၤလီၤမၤစၢၤဝဲဒၣ် ပှၤဘၣ်ကီဘၣ်ခဲနီၤ, ပမၤဝဲဒၣ်ကီၢ်သူလ့ၤ lucky draw တခါန့ၣ် ပန့ၢ်ဘၣ်ဝဲဒၣ်စ့တၢ်မၤစၢၤ, တၢ်ဝဲန့ၣ်န့ၣ် ပဟဲက့ၤလီၤ ပဟးပှ့ၤဝဲဒၣ်ယၣ်လုၢ်, ပပှ့ၤဝဲဒၣ်ပ့ပီၤ, ဒီးပပှ့ၤဝဲဒၣ်ချီသ့ၣ်နီၤ, မ့ၢ်ဝံၤန့ၣ် ပဟးအိၣ်ခိးသုးဖိသံၣ်ဖိအမါသ့ၣ် ပဟ့ၣ်လီၤအီၤဝဲန့ၣ် ကိးပှ့ၤတဂၤတစဲး မ့တမ့ၢ်တၢ်အါနာ်က့နီၤ, အဃိသတးန့ၣ် ဖုဖုသုးက့ဃုအကတိၤတၢ်မုၢ်ကလီၤရၢၢ်ဖးဒိၣ်ညါနီၤ, ယဆှီယသးလၢအဒ့ၣ်ဖိမဲာ်သးလီၤ မ့တမ့ၢ်ဘၣ်န့ၣ်နီၤ, ဖုဖုသုးက့ဃုန့ၣ် အအိၣ်ဖဲလဲၣ်န့ၣ် ယသ့ၣ်ညါနီၤ, ယသ့ၣ်ညါ အအိၣ်ဖဲလဲၣ်ယသ့ၣ်ညါ, ကိးနံၤဒဲးန့ၣ် အမူၤသံ ဟးဘျးကျိလၢအကပၤတခိၣ် ဟးယီၤပဲာ်ယီၤပဲာ်လၢကျဲကပၤန့ၣ် ယသ့ၣ်ညါနီၤ, အဃိသတးန့ၣ် ဖုဖုသုးက့ဃု နတဲတၢ်န့ၣ် ကတိၤလၢအဘၣ်ဘျိးဘၣ်ဒါတစဲးနီၤ, နမ့ၢ်တသ့ၣ်ညါတၢ်န့ၣ် တဘၣ်ဟးတိၤကြီတၢ်တဂ့ၤနီၤ. နသးပှၢ်လံ, နမ့ၢ်အဲၣ်ဒိးလၢနမံၤဒိၣ်သးဒိၣ်, နမ့ၢ်အဲၣ်ဒိးလၢပှၤလဲၤကွၢ်နတၢ်ကစီၣ်အါန့ၣ် ကတိၤတၢ်မ့ၢ်တၢ်တီနီၤ, ကတိၤတၢ်လၢအအိၣ်ဒီးအဘျုးအဖှိၣ်နီၤ, နကတိၤတၢ်လၢအရၢအစၢၤ, တမ့ၢ်စ့ၢ်ကီးတၢ်လၢအမ့ၢ်အတီဘၣ်နီၤ. ပဟဲက့ၤလီၤပဟးဒ်ကျိၤဒ်ကျးမး ပတခွဲးဘူးမၤဘူးနၤဘၣ်နီၤ. နမဲာ်ဟံးလၢကျဲကပၤဒီးဟံးဒ်ကျိၤဒ်ကျးနီၤ, နမဲာ်ဟံးလၢပျၢၤလံပသ့ၣ်ညါ ပတတဲနၤနီတမံၤဘၣ်. နကစၢ်ဒီးနတၢ်ဖံးတၢ်မၤနလဲၤနီၤ, ပှၤတဂၤတဂၤဒီးအတၢ်သဘျ့ ပတတဲအါနၤဘၣ်နီၤ. ဘၣ်ဆၣ်ဒီးတၢ်ကတိၤလၢနကတိၤန့ၣ် လီၤရၢၢ်လီၤစၢၤတလၢနီၤ. နကိးလီၤသးလၢဖုဖုတဂၤဒၣ်လဲာ်တကြၢးဘၣ်နီၤ. နဆိကမိၣ်လီၤနသးလၢနမၤတၢ်ပၢၢ်ဆၢတဂၤ, နဆိကမိၣ်နသးလၢနဒုးဝဲဒၣ်ဒုၣ်ဒါတဂၤန့ၣ်ဧါနီၤ. တၢ်လၢပဒုၣ်ဒါန့ၣ် ပဒုးတဂၤတန့ၢ်ဘၣ်, တၢ်ပၢၢ်ဆၢန့ၣ် ပှၤမၤတဂၤတသ့ဘၣ်. တဂၤလၢအလီၢ်ကျဲသနၢၣ်န့ၣ် ပှၤဘၣ်မၤဝဲကိးဂၤဒဲးလီၤ. အဃိသတးန့ၣ်မ့ၢ်နီၤ, နထံၣ်တၢ်ဂ့ၤမ့ၢ်တသ့ဘၣ်န့ၣ် တလိၣ်နအိးထီၣ်နထးခိၣ်ဘၣ်နီၤ. ပကဲပှၤကညီဖိဝဲအံၤန့ၣ် ပလဲၤအိၣ်လၢထံဒိၣ်ကီၢ်လဲၢ်န့ၣ် လီၤရၢၢ်ဒိၣ်မးနီၤ. တၢ်ဆိၣ်လီၤထူလီၤသးသ့ၣ်နီၤ, အဝဲန့ၣ် ဖျိဖျိဖျါဖျါနီၤ, တမဲာ်ဆှးဘၣ်တၢ်ကတိၤသ့ၣ်တဖၣ်နီၤ. အဃိသတးန့ၣ် ယဲယအိၣ်လၢတၢ်ကပၤန့ၣ် ယမဲာ်ဆှးလီၤစၢၤအဂီၢ် သးပှၢ်တဘၢဘၢညါလံနီၤ, တၢ်သ့ၣ်ညါနၢ်ပၢၢ်တထီၣ်ဘၣ်နီတစဲးဒံးဘၣ်နီၤ. တၢ်ပှၤကညီအလုၢ်ဖိထါဖိစံးဝဲဒၣ်နီၤ, ကလုာ်ကတိၤဃံတလၤ ဟးဆှဲးအီၤထီဘိ, ကဘျံးကဘျၣ်တၢ်ကတိၤ ကတိၤနီတဘျီ, ခံဂၤဘၢၣ်စၢၤဒုးကဲထီၣ် တၢ်သးဆါတဂ့ၤနီၤ. တၢ်လၢတၢ်ကတိၤကဘျံးကဘျၣ်န့ၣ်ယါနီၤ, နကတိၤန့ၣ်တမ့ၢ်တၢ်ဂ့ၤဘၣ်နီၤ. ဖုဖုသုးက့ဃု နကတိၤတၢ်မုၢ်ကၢၢ်ဆၢန့ၣ် မ့ၢ်တၢ်ကဘျံးကဘျၣ်လဲၤလဲၤလီၤ. ယတတိကိးနၤနီတဘျီဘၣ်, ယတထံၣ်နၤနီတဘျီဘၣ်နီၤ. ယဟးမၤမနုၤမနုၤလဲၣ်န့ၣ် နတသ့ၣ်ညါနီတစဲးဘၣ်. ပှၤဟးတဲတခီခီ နနၢ်ဟူတခီခီဒီး နဟးတဲက့ၤကၢ်န့ၣ်နီၤ. အဃိသတးန့ၣ် နသးပှၢ်လံ ယတဲနၤနီၤ, နသးပှၢ်လံအီသံးဖဲအဘၣ်, ဒီးကတိၤလီၤတၢ်မ့ၢ်တၢ်တီတစဲးဖိနီၤ. နအီသံးမူၤဒီယံၤ, မ့ၢ်ဝံၤန့ၣ် နဆိၣ်တၢ်ထုတၢ်လၢ live ဖီခိၣ်, နဆိၣ်တၢ်ထုတၢ်တကးဒံးဘၣ် နကတိၤတၢ်လီၤရၢၢ်လီၤစၢၤ, ပှၤလၢအအိၣ်လၢနဖိအရွဲၣ်န့ၣ်နီၤ, နတဲတရီတပါန့ၣ်နီၤ, မ့ၢ်နဆိကမိၣ်လီၤနသးဒ်လဲၣ်မ့ၢ်နီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါပှၤကညီဖိကိးဂၤဒဲးနီၤ, တၢ်လၢ ပမ့ၢ်နၢ်ဟူတၢ်တမံၤန့ၣ်မ့ၢ်နီၤ, အမ့ၢ်အတီတုၤလဲၣ် တမ့ၢ်အတီတုၤလဲၣ်န့ၣ် ဃုသ့ၣ်ညါနီၤ, မ့တမ့ၢ်ဘၣ်န့ၣ် ပကတိၤတရီတပါတၢ်နီၤ, လၢအံၤဟီဒ်န့ၣ် ပဟးမၤစၢၤပှၤဘၣ်ကီဘၣ်ခဲဒ်ပကျိာ်ပကျါလီၤနီၤ, ပဟးမၤစၢၤခါန့ၣ် ပတ live ဘၣ် ပတဒိတၢ်ဂီၤဘၣ်, ဘၣ်မနုၤဃိလဲၣ် အါစုအါဘျီန့ၣ်နီၤ အဝဲသ့ၣ်တအဲၣ်ဒိးဘၣ် တအဲၣ်ဒိးစံးတၢ်န့ၣ်နီၤ, တအဲၣ်ဒိးလၢပတဲတၢ်လဲၣ် ပှၤအိၣ်တၢ်လီၢ်တၢ်ကျဲဖဲလဲၣ်ဖဲလဲၣ်နီၤ, တအဲၣ်ဒိးပာ်ဖျါဘၣ်နီၤ, ပမ့ၢ်က့ၤတုၤမး ပကပာ်ဖျါ အါတက့ၢ်န့ၣ် ယမ့ၢ်ဟးန့ၣ် ယ live ဘျီလၢယဟးအိၣ်ကိးပှၤလၢဝ့ၢ်ပူၤနီၤ, ကဖျါအန့ၣ်မးန့ၣ်နီၤ ယဟးအိၣ်ကိးခိၣ်နၢ်သ့ၣ်မတၤသ့ၣ်တအိၣ်ဘၣ်နီၤ, ယကတဲတီတီနီၤ, ယဟဲက့ၤလီၤအဆိကတၢၢ်န့ၣ်နီၤ ယလဲၤအိၣ်ကိးဘၣ်ဝဲဒၣ် သုးခိၣ်အဲၣ်စ့ဝါက့နီၤ, အဝဲန့ၣ် သကိး သမူသကိးဒီးအပျဲၢ်ဖိလၢဖဲန့ၣ် တဲယၤလဲၤအိၣ်ကိးယၤ လဲၤအိၣ်ကိးယၤ, ပတဒွးတၢ်ဒုးတၢ်ဆၢဘၣ်, အမ့ၢ်သးစၢ်တဂၤ မၤတၢ်ပၢၢ်ဆၢ, ပလဲၤလီၤ ပှၤကွဲးမုာ်ပှၤ ပပာ်ကဖၢလၢပသးက့ မ့ၢ်ဧါနီၤ, ပှၤကွဲးမုာ်ပှၤဒီး ပလဲၤထံၣ်လိာ်အိၣ်သကိး ကတိၤတၢ်ဂ့ၤဘၣ်ဘၣ်လီၤ, ပတကတိၤထံရူၢ်ကီၢ်သဲးမ့ၢ်ဂ့ၤ တၢ်ဆဲးခိၣ်ဆဲးခွဲးမ့ၢ်ဂ့ၤနီတမံၤဘၣ်, မ့ၢ်ဝံၤန့ၣ် ပလဲၤဝဲဒၣ်လၢပှၤသုးဖိအဝဲန့ၣ် တၢ်ပာ်လီၤဝဲဒၣ် သိးဒူတဂၤနီၤ, အဝဲန့ၣ်ဒုၣ်ဒါခးသံနီၤ, အခိၣ်သးဃံသဘှံး ပလဲၤဝဲဒၣ်ဖဲန့ၣ်, ဖဲန့ၣ်န့ၣ် ပထံၣ်လိာ်သးဒီး အဝဲန့ၣ်သုးရ့ၣ် 103ဒဲးနီၤ, သုးခိၣ်သုးနၢ်သ့ၣ် ပထံၣ်လိာ်သး ပဟံးစုကွၢ်မဲာ် ပဟ့ၣ်လီၤအဝဲန့ၣ် အသုးဖိသံၣ်ဖိအဂီၢ်န့ၣ် အဝဲန့ၣ်ကသူပှ့ၤတကပၤ ဒီးပဆဲးလဲၤနီၤ, ပလဲၤအိၣ်ကိးဝဲဒၣ်သုးခိၣ်စၢ်လိဒီးအမါနီၤ, ဒီးမ့ၢ်ဝံၤန့ၣ် ယလဲၤအိၣ်ကိးမတၤဒ်လဲၣ် ဒီးဖဲန့ၣ်န့ၣ် ပဟဲက့ၤနီၤ, ပဟဲက့ၤဒီး ယလဲၤထံၣ်လိာ်ဘၣ်သးလၢအဝဲန့ၣ် ပဒိၣ်စ့စ့သ့ၣ်တဘျီက့နီၤ, ယလဲၤအိၣ်ကိးဘၣ်ဝဲဒၣ်သရၣ်မုၣ် အဝဲန့ၣ်စံၣ်ဖိရၤစ့က့နီၤ, ယထံၣ်လိာ်သးဒီးသရၣ်မုၣ်ကညီဖီက့နီၤ, ခိၣ်နၢ်လၢပထံၣ်လိာ်န့ၣ် ပထံၣ်လိာ် ဒီးပတဲဒၣ်တၢ်လၢတၢ်လဲၤထီၣ်လဲၤထီအဂီၢ်, ခိၣ်နၢ်တနီၤလၢပထံၣ်န့ၣ် တဲပျါပှၤနီၤ, အဝဲသ့ၣ်မၤတၢ်မနုၤမနုၤလဲၣ်, ဒီးအဝဲန့ၣ် ပကဘၣ် support ဒ်လဲၣ်နီၤ, မၤမနုၤမနုၤလဲၣ်စံးတၢ်န့ၣ်နီၤ, ကတဲာ်ကတီၤတၢ်လၢအသုးမုၢ်သံၣ်ဘိအဂီၢ်ဧါ, ဒူဖိသဝီဖိအဂီၢ်နီၤ, ပဟူးဂဲၤဝဲဒၣ်တၢ်သ့ၣ်တဖၣ်န့ၣ်လီၤနီၤ. အဃိသတးန့ၣ်မ့ၢ် ဖုဖုသုးက့ဃုဂၤအံၤနီၤ, ယကိးဖုဖုသုးက့ဃုမးတမုာ်လၢၤဘၣ်နီၤ, ပှၤသးပှၢ်တဲတၢ်လီၤရၢၢ်တလၢနီၤ, ဒီးအဝဲန့ၣ် ခရဲစိအဖှဲးသ့ၣ်နီၤ, အဝဲသ့ၣ်န့ၣ် ဘၣ်ကိၢ်ဘၣ်ဂီၤတၢ်လၢမနုၤလဲၣ်တသ့ၣ်ညါဘၣ်, မ့ၢ်မတၤဟ့ၣ်အီၤတၢ်ကစီၣ်လဲၣ်တသ့ၣ်ညါဘၣ်, အဝဲသ့ၣ်ပျၢ်လီၤဝဲလီၤ တၢ်လၢအတမ့ၢ်တတီသ့ၣ်တဖၣ်နီၤ, တုၤဒၣ်လဲာ်လၢအဆိၣ်ပှၤထုပှၤနီၤ, ဒီးအတဲဒၣ်လၢ ယၤနီၤ, ဝါ face page ဒီးအဝဲန့ၣ် လါစိပဟဲက့ၤမၤသဘံၣ်သဘူၣ်တၢ်, အနီၢ်ကီၢ်ဒ်န့ၣ် ပှၤသၢဂၤန့ၣ်ဧါ, ပဟးတဂၤတကျိၤလီၤနီၤ, ပဟးန့ၣ်မးတဘၣ်ဆဲးလိာ်သးဘၣ်, ဘၣ်သ့ၣ်သ့ၣ်မ့ၢ်ဘၣ်အတီၤပကထံၣ်လိာ်သးန့ၣ်ကအိၣ်, ဘၣ်ဆၣ်ဒီး ပဟဲက့ၤပတၢ်ပညိၣ်ဒီးပတၢ်ဖံးတၢ်မၤန့ၣ် တဂၤတကျိၤ, ယၤန့ၣ် ယဟဲက့ၤလၢအဝဲန့ၣ် သရၣ်မုၣ်တဂၤဟဲက့ၤသူၣ်ထီၣ်ဝဲဒၣ်ဖိၣ်ဃဲဟံၣ်ဒွဲနီၤ, ဟဲက့ၤမၤသကိးက့ၤ, ဒီးလၢအဂၤန့ၣ် ပဟဲက့ၤဝဲဒၣ်လၢသိၣ်မၤဘူၣ်လၢပန့ၢ်ဝဲဒၣ်သ့ၣ်တဖၣ်, လၢယမ့ၢ်ဟးန့ၣ် ပှၤဟ့ၣ်လီၤယၤသိၣ်မၤဘူၣ်က့ၤ, ဒီးပမၤ lucky draw န့ၣ် သိၣ်မၤဘူၣ်သ့ၣ်တဖၣ်န့ၣ် ပဟဲက့ၤဟ့ၣ်လီၤကဒါက့ၤဝဲဒၣ်တၢ်မၤစၢၤသ့ၣ်တဖၣ် ဒီးမ့မ့ၢ်ဝဲဒၣ်လၢအဝဲန့ၣ် ဝါ face page န့ၣ် အဝဲလဲၤဒံးအကျိာ်လီၤအံၤ, အဝဲအကစၢ် project ဒီးအဝဲန့ၣ် အဖှဲးမ့ၢ်နီၤ, အ team ဒီးအကစၢ်နီၤ, ဒီးမ့မ့ၢ်ဝဲဒၣ်လၢသရၣ်မုၣ်လါစိန့ၣ် အဝဲဟဲက့ၤန့ၣ်လၢအကစၢ် business လီၤ. တဘၣ်ဃးလိာ်သးတဘၣ်ဆဲးလိာ်သးနီတမံၤဘၣ်. အဃိသတးန့ၣ်မ့ၢ်နီၤ, အါစုအါဘျီန့ၣ် ပသးဟးဂီၤဒိၣ်မး လၢ ပှၤဘၣ်ဟးရၤလီၤတၢ်ကစီၣ်လၢအတမ့ၢ်တတီ, တဲပှၤလၢပမၤသဘံၣ်သဘုၣ်တၢ်, အန့ၣ်အီၤဒ်န့ၣ် ပှၤမၤသဘံၣ်သဘုၣ်တၢ်န့ၣ် မ့ၢ်လၢအဝဲသ့ၣ်နီၤ. အဃိသတးန့ၣ် ယအဲၣ်ဒိးတဲသုနီၤ, သုမ့ၢ်အဲၣ်ဒိးသ့ၣ်ညါလၢယဟဲက့ၤမၤမတၤဒ်လဲၣ်န့ၣ်နီၤ, သံကွၢ်ယကစၢ်နီၤ, တလိၣ်ဟးနာ်ဝဲဒၣ်ပှၤဂၤဘၣ်. ဒီးသုသံကွၢ်လီၤပှၤလၢအအိၣ်လၢဖဲအံၤန့ၣ် ပှၤသ့ၣ်ညါကိးဂၤဒဲးနီၤ, ပှၤဟးပိာ်ပခံအိၣ်, ပဟးန့ၣ် ပကတိၤတၢ်ကတိၤသ့ၣ်တဖၣ်န့ၣ်လၢအကဘၣ်ဘျးဒီးပှၤတဂၤဂၤ, ပှၤတဖုဖုန့ၣ် တအိၣ်နီတခါဘၣ်နီၤ. အဃိသတးန့ၣ် ယအဲၣ်ဒိးတဲဝဲဒၣ်နီၤ, ပှၤဒ်သိးဖုဖုသုးက့ဃုန့ၣ် ပတကြၢးဟး share အဝဲသ့ၣ်အတၢ်ကတိၤဒီး ပတကြၢးလဲၤကွၢ်စ့ၢ်ကီးဘၣ်. ဘၣ်မနုၤဃိလဲၣ်နီၤ, ပကွၢ်ညီနုၢ်လၢ social media အအိၣ် ပှၤဆိၣ်လိာ်သးထုးလိာ်သးန့ၣ် ကဲထီၣ်ဝဲဒၣ်တၢ်ညီနုၢ်တခါ, လီၤဂာ်လၢပှၤဆိၣ်လိာ်သးထုးလိာ်သးပှၤတမဲာ်ဆှးဘၣ်. တၢ်လၢတၢ်ဆိၣ်တၢ်ထုးန့ၣ်နီၤ, ကဲဝဲဒၣ်တၢ်မဲာ်ဆှးနီၤ, ပကြၢးဟးဆှဲဝဲဒၣ်. ဘၣ်ဆၣ်ဒီးမုၢ်မဆါတနံၤန့ၣ် ပှၤဒ်ဆိၣ်န့ၣ် ပှၤကွၢ်ဒ်မုာ်နီၤ. အဃိန့ၣ်နီၤ ယအဲၣ်ဒိးတဲသုနီၤ, ပှၤတဂၤတဂၤန့ၣ် အကတိၤတၢ်ဒ်လဲၣ်န့ၣ်နီၤ, ဖျါဝဲဒၣ်လၢအသကဲးပဝးလီၤ. အမ့ၢ်ပှၤဒ်လဲၣ်တဂၤန့ၣ်နီၤ, အတၢ်စံးကတိၤအတၢ်ပာ်သးနီၤ. အဃိသတးန့ၣ် ဖုဖုသုးက့ဃုန့ၣ် ယအဲၣ်ဒိးတဲနၤတီတီလီၤနီၤ. နအီသံးမူကိးနံၤဒဲး ယသ့ၣ်ညါလၢယတုၤလီၤတဘျီဃီန့ၣ် ပှၤဟဲတဲလၢယနၢ်ပူၤတကုာ်နီၤ, ယတတဲဘၣ်နီၤ, ခီဖျိလၢနပျၢ်ယၤအဃိန့ၣ် ယဘၣ်တဲထီၣ်ဖျဲးလီၤနီၤ. အဃိသတးန့ၣ် နမူသံန့ၣ် မူလၢနလီၢ်နကျဲနီၤ, တလိၣ်ဟဲတဲဆဲခွဲပှၤလၢအမၤတၢ်သ့ၣ်တဖၣ်ဘၣ်နီၤ. နမ့ၢ်ဘၣ်သးမံၤဒိၣ်န့ၣ်နီၤ, ဃုကျဲလၢအမ့ၢ်အတီနီၤ, တဘၣ်တဲဆါပှၤ, တဘၣ်ကတိၤတၢ်ကဘျံးကဘျၣ်ဒ်သိးနမံၤကဒိၣ်သးကဒိၣ်တဂ့ၤနီၤ. နသးပှၢ်လံ တမ့ၢ်ဝဲဒၣ်တၢ်ဂ့ၤဘၣ်မ့ၢ်နီၤ. အဃိသတးန့ၣ် ယကတဲဝဲဒၣ်ပှဲၤအံၤလီၤနီၤ. ဘၣ်မနုၤဃိလဲၣ် ပှၤဒိကနၣ်တၢ်ကစီၣ်န့ၣ် ပကဒိကနၣ်တၢ်ဂ့ၢ်တၢ်ကျိၤ တမ့ၢ်ဝဲဒၣ် ပကဒိကနၣ်ပှၤအ့ၣ်လိာ်သးဘၣ်အဃိန့ၣ်နီၤ အဝဲန့ၣ်ကမ့ၢ်ဝဲဒၣ် အခီၣ်ထံးကတၢၢ်တဘျီဒီး အကတၢၢ်တဘျီလီၤမ့ၢ်နီၤ. နၤလၢအဂ့ၤကိးဂၤဒဲးနီၤ, နၤလၢအဂ့ၤ.